ဂ့ၤ ဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါတံၤသကိးဒီးဖိဒိၣ်ကၢ်လံၤ, ပှၤယခိၣ်သၣ်ဃံ အပူထီၣ်နၤဧၢ, ဒီး ကတဲယၤလဲၣ်ဘၣ်ဒီး ယတၢ်ဝါဖဲ ယနၢ်ကဲထံး ယပလဲၤဃူဒီးကသံၣ်န့ၣ် ယအိၣ်အနၣ်ရံၣ်အါတလၢ, ဝံၤဘျီဒီးအဝဲအီၣ်ဝဲဒၣ်ယခိၣ်ဘ့ၣ်န့ၣ် ကဲထီၣ်ဝဲတၢ်ပူတၢ်ဃဲၤ ပကတဲမးနီၤ အတဖီၣ်လၢၤဘၣ်, တဲညီလိၤလိၤ ခါဆူညါမ့ၢ်ဝါဝါဒၣ်ဝဲ, ဝါဒီဖျၢၣ် အဝါတဘိခံဘိတဘၣ်နီတမံၤဘၣ်, ဒီးတဟါညါအံၤန့ၣ် တၢ်ကစီၣ်တခါအံၤ ပကတဲမး တမ့ၢ်တၢ်ကစီၣ်ဘၣ် အဲၣ်ဒိးဒုးသ့ၣ်ညါဝဲဒၣ် ဒီပုၢ်ဝဲၢ်ကညီဖိလၢပိာ်ထွဲယၤလၢတၢ်ကစီၣ်ဒီးတၢ်ပဲာ်ထံနီၤဖးဘၣ်ဃးလၢပိာ်ခွါတဂၤ, ပှၤပိာ်ခွါတဂၤ လၢအခိၣ်လ့ၤ ဒီးပကသ့ၣ်ညါမး အမံၤဝဲဒၣ်လၢ ပကကိးမးလၢ คุณอัจฉริยะ เรืองรัตนพงศ์ ခါခါအံၤန့ၣ် အနံၣ်အိၣ်ဝဲဒၣ် 50, အမ့ၢ်မတၤတဂၤလဲၣ်, အဲၣ်ဒိးဟဲပာ်ဖျါထီၣ်ဂုာ်ဒီပုၢ်ဝဲၢ်, ဘၣ်မတၤဒ်လဲၣ် ပှၤတဂၤအံၤ မ့မ့ၢ်မူဆိအဆွံၣ်ဒီး လူၤအ့ၣ်တၢ်ဟိတၢ်ဃီဒီးတပျၢ်ဘၣ်, တပျၢ်ဝဲဘၣ်. အဃိသတးန့ၣ် ပှၤအါဂၤ ဒီးကသ့ၣ်ညါဝဲအဂ့ၢ်ကျိၤ ဘၣ်ဆၣ်ယလဲၤဆှၢကွၢ်အဂ့ၢ်အကျိၤအ background တၢ်န့ၣ် ဖျါတလၢာ်ဘၣ်. ဖျါဒုးဖျါတနီၤ, ဖျါတလၢာ်ဘၣ်. ပှၤတဂၤအံၤဘၣ်ဒီး ပှၤလၢအအိၣ်လၢအလီၢ်ခံန့ၣ် ပှၤကဖးဒိၣ်ပှၤတဘျုးဖု, ပတထံၣ်ဘၣ်ပှၤဒ်အံၤ ကြီကြီဘၣ်. ကီၢ်ကၠီၣ်တဲၣ်ပူၤ ပကတဲမးလၢ number one လီၤ. Number one คุณอัจฉริยะ เรืองรัตนพงศ์ န့ၣ် နီၣ်ဂံၢ် 1 လၢယိၤအကီၢ်ပူၤ လၢအတူၢ်ဆါခီၣ်ဆါသး လၢာ်ဒီးအကျိၣ်အစ့ လၢာ်ဒီးအမံၤလၤသၣ်ကပီၤ လၢာ်ဒီးအတၢ်ဆၢကတီၢ်ခဲလၢာ်ခဲဆ့ လၢယိၤကီၢ်ပူၤဒီး ပှၤမ့ၢ်အိၣ်ဒီးကန့ၣ်နီၢ်သၢဂၤဒီး ဒီပုၢ်ဝဲၢ်ဧၢ, ယဆိကမိၣ်သးလၢ တၢ်ဆီတလဲန့ၣ် ကဂ့ၤထီၣ်ဝဲဒၣ်ကွ့ၢ်ကွ့ၢ် သနာ်က့ခါခါအံၤန့ၣ် ပှၤဟဲမၤသကိးတၢ်ဒီးန့ၣ် အါထီၣ်ဝဲဒၣ်တဘျုးဂၤလံ. ခီဖျိလၢအဝဲတၢ်ဂုာ်ကျဲးစၢး တၢ်တတူၢ်ဆူခီၣ်ဆူသးဘၣ်, ဘၣ်ကီဘၣ်ခဲ ဘၣ်ဖှီၣ်ဘၣ်နး တုၤဒၣ်လဲာ်အီၣ်အီတအိၣ်လၢၤဘၣ်. ဘၣ်ဆၣ်သနာ်က့ အဝဲမ့ၢ်ဝဲဒၣ် hero တဂၤ ယကတဲမးနီၤ อัจฉริยะ เรืองรัตนพงศ์ คือฮีโร่ของคนไทยทั้งประเทศ တဲလၢယိၤကျိာ်တစဲးဖိနီၤ. အဝဲဒၣ်န့ၣ် အမ့ၢ်အဝဲဖျိထီၣ်ဝဲဒၣ်ကၠိနီၤ, OK မၤဆိလၢတၢ်အိၣ်တၢ်ဆိးလီၢ်အိၣ်ဝဲဒၣ်လၢ ကီၢ်ရ့ၣ်န့ၣ်လၢ สุราษฎร์ธานี สุราษฎร์ธานี လၢภาคใต้တကပၤ, ဒီးအဝဲပတကွဲးဂ့ၢ်အါအါဘၣ် ယလူၤဃုကွၢ်လဲၤကူ ဘၣ်တဘၣ်အကမ့ၢ်ပှၤလၢအရ့ဒိၣ်ဖးဒိၣ်တဂၤလၢ ပကတဲယါလဲၣ်နီၤ, တၢ်ပာ်ခူသူၣ်ဝဲဒၣ်အဂ့ၢ်အကျိၤ ကအိၣ်ဝဲဒၣ်ဘၣ်သ့ၣ်သ့ၣ်နီၤ, တသ့ၣ်ညါဘၣ်. အဝဲဒၣ်မၤလိဖျိထီၣ်ဝဲကၠိန့ၣ် ကိးဝဲဒၣ်လၢ ဖၠါစိမိၤနီၤ, college, တမ့ၢ် college ဘၣ်, university လၢ Asia အခါန့ၣ် ပှၤတၢတဖု တၢ်ဝဲၢ်ကိလီၤ ပကတဲမးနီၤ, ဖဲနံၣ် ဘိးဒးနံၣ် 2531, 2531 လၢ ဘိးဒးနံၣ်မး, တၢ်ကွဲးဝဲဒ်န့ၣ်ဒီး ယကတဲညီဒ်န့ၣ်, အမ့ၢ်တၢ်ဝဲၢ်ကိတဂၤလၢမၤလိဖျိထီၣ်ဘၣ်ဃးလၢ engineer วิศวกรโยธา ဘၣ်ဃးတၢ်လၢပှၤဖျိဝံစဝါဒူၣ်န့ၣ် ပှၤခိၣ်နူာ်ဂ့ၤနၤ ဒီပုၢ်ဝဲၢ်သ့ၣ်နီၤ, ပှၤတၢ်တိၢ်န့ၢ်ဂ့ၤ အဝဲဒၣ်ပကတဲယါလဲၣ် ဖးဃီလံာ်တပြဲးန့ၣ်ဟီန့ၣ် အိၣ်တ့ၢ်ဂၤလၢခိၣ်နူာ်ပူၤ တသးပ့ၤနီၣ်ဝဲလၢၤဘၣ်, တိၢ်ဝဲန့ၣ် ဒီးဖီၣ်တၢ်ဂ့ၢ်သ့ၣ်တဖၣ်န့ၣ် ပှၤလၢခိၣ်နူာ်ဂ့ၤမး ပကတဲမးကန့ၣ်, ဘၣ်မတၤဒ်လဲၣ် ပှၤလၢအကဲကသံၣ်သရၣ်ဒီး engineer သ့ၣ်တဖၣ်န့ၣ် အဝဲမ့ၢ်ပှၤလၢအခိၣ်နူာ်ဂ့ၤကတၢၢ် ပှၤပာ်ဝဲဒၣ် ပာ်ပနီၣ်ဝဲဒ်န့ၣ် လၢဟီၣ်ခိၣ်ဒီဘ့ၣ်လီၤ. တမ့ၢ်ထဲလၢယိၤကီၢ်ပူၤဘၣ်နီၤ ဒီပုၢ်ဝဲၢ်နီၤ. ကဲ တၢ်သံကွၢ်အိၣ်ထီၣ်ဝဲ, ဘၣ်မတၤဒ်လဲၣ်လၢ ဖါတံၢ်မ့ၢ်ဂ့ၤ ပကကိးမးလၢကၠီမ့ၢ်ဂ့ၤဒီး คุณอัจฉริยะ เรืองรัตนพงศ์ န့ၣ် အကဘၣ်ဟဲမၤတၢ်မၤတခါ ဘၣ်မတၤဒ်လဲၣ်. အဖျိထီၣ်ဝဲဒၣ်လၢ engineer မ့ၢ်ဧါ, engineer ဝံစဝါ ကီၢ်ယိၤထါ ခီဖျိလၢ တၢ်မတၤဒုအဃိလဲၣ်နီၤ, အဝဲဒၣ်အဂ့ၢ်အကျိၤဒီး ကစၢ်တဲဖျါထီၣ်ဝဲတနီၤနာ်က့ ပှၤကွဲးဖျါထီၣ်ဒီး ယလူၤဖးဝဲဒၣ် အဂ့ၢ်အကျိၤတဘျုးခါညါနာ်က့ တၢ်တပာ်ဖျါခဲလၢာ်ခဲဆ့ဘၣ်. ယကဆိကမိၣ်ပှၤတဂၤအံၤ ကမ့ၢ်ဝဲဒၣ် စးလဲးခွါဖးဒိၣ်တဂၤလၢ ပှၤသူအီၤသ့လၢကမၤစၢၤက့ၤဝဲ ပှၤလၢအဘၣ်တၢ်ဆီၣ်တံၢ်မၤနၢၤ ပှၤဖှီၣ်ဖိယာ်ဖိလၢအကျိၣ်ဒိၣ်စ့ဒိၣ်ဘၣ်သ့ၣ်တဖၣ်နီၤ. အဝဲဒၣ်န့ၣ် ခီဖျိဝဲဒၣ်လၢ အဝဲဒၣ်ကဲဝဲဒၣ် engineer ဖဲန့ၣ် ဘၣ်ဃးလၢ ကျဲကပိၤတၢ်ထိၣ်တၢ်ဒွးတၢ်ခါမၣ်ဆ့ၣ်ခဲလၢာ်ခဲဆ့န့ၣ် အဝဲဘၣ်တၢ်မၤအၢမၤနးအီၤလၢယိၤအပၢၤကီၢ်သ့ၣ်တဖၣ် လၢအိၣ်ဒီးတၢ်စိတၢ်ကမီၤနီၤ. ဝံၤဘျီန့ၣ် အတဒိးန့ၢ်ဝဲတၢ်ထံသီတုၤသီဘၣ်နီၤ. တၢ်လၢပဒိၣ်အတၢ်မၤန့ၣ်သ့ၣ်ညါတၢ်လီၤနီၤ, တၢ်ထံသီတုၤသီတအိၣ်ဘၣ်နီၤ. တၢ်ဘၣ်သးဒ်လဲၣ် တၢ်စိတၢ်ကမီၤဒ်လဲၣ်ဒီး အဝဲဘၣ်တူၢ်ဝဲတၢ်တခါန့ၣ် အတလၢဃိန့ၣ်တူၢ်ဝဲတန့ၢ်လၢၤဘၣ်. ဒီးဟဲက့ၤဒီး ဒုးအိၣ်ထီၣ်ဝဲဒၣ်တၢ်ကရၢကရိတခါ ပကိးလၢ ชมรม အတမ့ၢ် foundation တမ့ၢ် มูลนิธิ ဘၣ်နီၤ. အဝဲဒၣ် ชมรม တၢ်ကရၢကရိတခါလၢ ပကိးလၢ ช่วยเหลือเหยื่ออาชญากรรม ที่ไม่ได้รับความเป็นธรรม တဒိးန့ၢ်တၢ်ထံသီတုၤသီဘၣ်. အဝဲကဲထီၣ်ဝဲပှၤပၢၤလီၢ်ဆ့ၣ်နီၤတဂၤနီၤ. ဒီးတုၤလၢအဒုးအိၣ်ထီၣ်ဝဲဒၣ်ကရၢကရိတခါအံၤန့ၣ် ပှၤလၢအအဲၣ်ဘၣ်တၢ်ထံသီတုၤသီသ့ၣ်တဖၣ်န့ၣ် ကျဲးစၢးမၤစၢၤအီၤ ဆီၣ်ထွဲအီၤလၢတၢ်ဘူးတၢ်လဲ တသ့ဖဲသ့ လၢအတၢ်ကရၢကရိပူၤန့ၣ် ပှၤအိၣ်ဝဲခဲလၢာ်ခဲဆ့န့ၣ် တစှၤန့ၢ်အဂၤ 100 ဘၣ်. ပၣ်ဃုာ်ဝဲဒၣ်ဒီး ပၢၤကီၢ်အခိၣ် ပကိးမးယ့သးခိၣ်လီၢ်လံၤ သုးခိၣ်လီၢ်လံၤဒီးပှၤလၢအဒိၣ်စိဒိၣ်ကမီၤသ့ၣ်တဖၣ် ထံၣ်ဝဲမ့ၢ်တၢ်လၢအဘၣ်အဃိသတးန့ၣ် ဆီၣ်ထွဲဝဲဒၣ်ပှၤတဂၤအံၤ လၢအမံၤလၢ အစရိယ ဖါတံၢ်အစရိယမ့ၢ်နီၤ. အဝဲဒၣ် တဂၤတဂၤန့ၣ် အိၣ်ဒီးတၢ်အၢၣ်လီၤလၢတၢ်ကရၢကရိ ဟဲနုာ်လီၤလၢဖါတံၢ်အတၢ်ကရၢကရိပူၤန့ၣ် ကဘၣ်အိၣ်ဒီးတၢ်အၢၣ်လီၤလၢ ကဆီၣ်ထွဲဝဲတလါဆံးအါလဲၣ်. မ့မ့ၢ်လၢတၢ်ပာ်ဖျါန့ၣ် တလါန့ၣ်ယဲၢ်ပီလီၤ. တလါယဲၢ်ပီအဂၤ 100 ဒုး တမ့ၢ်က့အါက့ဘၣ်နီၤ, သနာ်က့သ့ၣ်ဂ့ၤန့ၣ်နီၤ အဝဲတူၢ်ဆါခီၣ်ဆါသး, ဒီးပှၤအိၣ်ဒံးတဖုတကလုာ်လၢအဲၣ်ဒိးဟဲဃီၤမၤသကိးတၢ် ဆီၣ်ထွဲဝဲဒၣ်ဖါတံၢ်တဂၤအံၤ အတၢ်ဖံးတၢ်မၤ, ပဃုဘၣ်ကိးဒိၣ်မး. အကစၢ်နီၢ်ကစၢ်ဒၣ်ဝဲအတၢ်ပာ်ဖျါန့ၣ် တဲဝဲဒၣ်သးမၢ်နီၤ, သးမၢ်န့ၣ် ဟဲဘါလီၤသးတုၤလၢခီၣ်ထံး, ဟဲဃ့ကညးသးလၢပၢ်ဧၢ, ပတုာ်ကွံာ်နတၢ်ဖံးတၢ်မၤတခါအံၤ တလိၣ်မၤလၢၤဘၣ်. မၤလၢတဂ့ၤ. နတူၢ်လိာ်ခီၣ်ဆၢနသးယါ နလၢာ်ဆၢလၢာ်ကတီၢ် နလၢာ်ဒီးတၢ်ကူၣ်ဘၣ်ကူၣ်သ့ဒီး နလၢာ်ဒီးနကိးပၢၤကနံာ် လၢာ်ဒီးကျိၣ်ဒီးစ့, အိၣ်ပတုာ်ဂီၤနအိၣ်သ့လံ, ဖိလံၤအိၣ်ဒံးလၢကကွၢ်ထွဲနၤ. ဘၣ်ဆၣ်သနာ်က့ ဖါတံၢ်အစရိယစံးဆၢဝဲဒၣ်အမၢ်န့ၣ်ဒ်လဲၣ်နီၤ, တဲဆၢအမၢ်န့ၣ်တဲဝဲဒၣ်လၢ သးကမၤတၢ်တခါလၢသးအဲၣ်အီၤန့ၣ် တုၤလၢသးသံ ဘၣ်မတၤဒ်လဲၣ်, သးဘၣ်သဂၢၢ်ဒီးတၢ်ကီတၢ်ခဲလၢအပူၤကွံာ်သ့ၣ်တဖၣ်န့ၣ် ပှၤတဂၤမ့ၢ်တဟူးထီၣ်ဝံၢ်ဝါထီၣ်နါမၤစၢၤသးတအိၣ်နီတဂၤဘၣ်. သးလဲၤခီဖျိလၢသးနီၢ်ကစၢ်ဒၣ်ဝဲအတၢ်ကူၣ်ဘၣ်ကူၣ်သ့ဒီးသးမ့ၢ်ဝဲဒၣ် engineer တဂၤ, ဘၣ်ဆၣ်လၢခံန့ၣ် သးဃုသ့ၣ်ညါဝဲဒၣ်ထံကီၢ်အတၢ်ဘျၢတၢ်သိၣ်တၢ်သီခဲလၢာ်ခဲဆ့, ဒီးသးနၢ်ပၢၢ်အကဆူးအကတ့ၢ် ကျဲဟးထီၣ်မ့ၢ်ဂ့ၤ, ဒီးပှၤလၢကတၢၢ်သးမ့ၢ်ဂ့ၤ, ဒီးတၢ်လၢသးကဘှီဆှဲက့ၤတၢ်ဂ့ၢ်တၢ်ကျိၤသ့ၣ်တဖၣ်, ဒီးသးမၤစၢၤဘၣ်ဝဲဒၣ်ပှၤအဂၤန့ၣ် လၢအကထိလံနီၤ, လၢအကထိလံ ဒီပုၢ်ဝဲၢ်. တမ့ၢ်ထဲလၢ မုၢ်ဂဲၤဒိတဲမိတၢ်ဂ့ၢ်ဘၣ်, အဝဲမၤစၢၤဝဲန့ၣ် စးထီၣ်ဝဲအခီၣ်ထံးန့ၣ် ပကတဲမးလၢမဲၢ်ဟိစီၤ ဖိသၣ်လၢအဘၣ်တၢ်ဆါအီၣ်အဂ့ၢ်အကျိၤသ့ၣ်တဖၣ်န့ၣ် အစရိယမၤစၢၤဝဲဒၣ် ဂဲၤန့ၢ်ဝဲတၢ်ဂ့ၢ်တၢ်ကျိၤဒီး တူၢ်လိာ်အသးလၢတၢ်ခဲလၢာ်, တဃ့ပှၤကျိၣ်ပှၤစ့နီတဘးဘၣ်. ဘၣ်ဆၣ် ပှၤလၢအဲၣ်ဒိးမၤစၢၤအီၤဟ့ၣ်အီၤဒုး အဝဲဒၣ်န့ၣ်ကဲဝဲဒၣ်တၢ်ဆိၣ်ဂ့ၤတၢ်ဘျုးတၢ်ဖှိၣ်လၢ အဝဲကလဲၤ ပတဲယလဲၣ် ကတုာ်တၢ်ဂ့ၢ်တၢ်ကျိၤအဂီၢ်န့ၣ် တၢ်လၢဘူးလၢစ့န့ၣ် အိၣ်ဝဲဒၣ်ဖဲန့ၣ် ဒီပုၢ်ဝဲၢ်သ့ၣ်, ဒီးပာ်ဖျါထီၣ်ဝဲကဘီယူၤ ပှၤမၤတၢ်ကစီၣ်သံကွၢ်တဘျုးမံၤ ကဘီယူၤလဲဧါ တၢ်အီၣ်တၢ်အီဧါ ဝဲ hotel လဲဧါ လၢနလဲၤမၤစၢၤပှၤ ကါခိၣ်ကါဃၢၤသ့ၣ်တဖၣ်န့ၣ် နဒိးန့ၢ်စ့ဖဲလဲၣ်. သးတဒိးန့ၢ်စ့နီတပူၤဘၣ်, သးဒိးန့ၢ်ဝဲဒၣ်လၢ အဝဲဒၣ်ကရူၢ်ကရၢလၢ ဆဲးလီၤမံၤမၤတၢ်အၢၣ်လီၤဘၣ်သကိးသ့ၣ်တဖၣ် အါစုအါဘျီန့ၣ် သးထီၣ်ဒ့ၣ်ထီၣ်ကမၣ်ဝဲဒၣ်အါဒိၣ်မး ပှၤတသ့ၣ်ညါဘၣ်နီၤ. သးမ့ၢ်ဟံးလၢသးတၢ်ဘျုးတၢ်ဖှိၣ် ဒီးပှၤလၢအငါသးသ့ၣ်တဖၣ် မၢသးမၤလီၤမၢ်ကွံာ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ခါအံၤန့ၣ် သးမ့ၢ်ပှၤလၢအအိၣ်မုာ်ဆိးပၢၤကဲဒိၣ်ဖးယံာ်လံ ဘၣ်ဆၣ်သနာ်က့ တၢ်ဂ့ၢ်လၢသးဘၣ်သဂၢၢ်ဒီးသးနီၢ်ကစၢ်န့ၣ် သးတအဲၣ်ဒိးလၢပှၤ ကီၢ်ကၠီၣ်တဲၣ်ဖိယိၤကီၢ်ဖိသ့ၣ်တဖၣ်ဘၣ်သဂၢၢ် ပှၤဖှီၣ်ပှၤနးသ့ၣ်တဖၣ်မ့ၢ်နီၤ ဘၣ်တိတၢ်ဂ့ၢ်တၢ်ကျိၤကီၢ်ကတုၤဒ်သိးသးဘၣ်နီၤ. အဝဲဒၣ်န့ၣ်မ့ၢ်ဖါတံၢ်အဆရံယၣ်အတၢ်ပာ်ဖျါ ယဖးလၢအဂ့ၢ်အကျိၤသ့ၣ်တဖၣ်ဒီး ယဟဲတဲဂုာ်ဒီပုၢ်ဝဲၢ်သ့ၣ်တဖၣ် ဒီး ပသ့ၣ်ညါလီၤ ဂိၤမီၣ်တကိးကညီဖိဒီပုၢ်ဒီဝဲၢ်သ့ၣ်တဖၣ် ပှၤယိၤကီၢ်ဖိ ပှၤကီၢ်ကၠီၣ်တဲၣ်ဖိသ့ၣ်တဖၣ် ယူၤထီၣ်ထီအီၤ ဒီး ဃ့တကွံကညးတၢ်လၢအဂီၢ်ဒီး ဆၢဂ့ၤဆၢဝါအီၤ ကိးမုၢ်နံၤဒဲး လၢအတၢ်ကစီၣ်ဟးထီၣ် ဘၣ်မတၤဒ်လဲၣ် ပဃုပှၤဒ်အံၤန့ၣ် ကီဒိၣ်မး အဝဲဒၣ်န့ၣ် ပှၤခိၣ်ပှၤနၢ်လၢ အပတီၢ်ဖဲလဲၣ်ဖဲလဲၣ်ဒ်တတဲလၢၤဘၣ်နီၤ, သ့ၣ်ညါနာ်က့တတဲဘၣ် အဝဲဆီၣ်ထွဲဝဲဒၣ်ပှၤတဂၤအံၤလၢ အကမၤတၢ်မၤလၢအဘၣ် လၢအကဒုးထူၣ်ဖျဲးထီၣ်က့ၤပှၤလၢ ပကတဲမး အဝဲမ့ၢ်ဝဲဒၣ်ပှၤပၢၤလီၢ်ဆ့ၣ်နီၤလၢ ประธานชมรมช่วยเหลือเหยื่ออาชญากรรม ပှၤလၢအဘၣ်တၢ်လံၣ်တၢ်လီ ပှၤလၢအတဒိးန့ၢ်တၢ်ထ့သိးတုၤသိး ပှၤလၢအဘၣ်တၢ်ဆီၣ်တံၢ်မၤနၢၤ ပှၤလၢအဘၣ်တၢ်မၤသံအီၤလံဒီး အမိၢ်အပၢ်ပုၢ်ဝဲၢ်ဘူးတံၢ်သ့ၣ်တဖၣ် တဒိးန့ၢ်တၢ်ထ့သိးတုၤသိးဘၣ်သ့ၣ်တဖၣ်န့ၣ် ဖါတံၢ်တဂၤအံၤလီၤတၢ်မၤ အဃိသတးန့ၣ် ပကတဲမး ထံကီၢ် တုၤဒၣ်လဲာ် ထံကီၢ်အခိၣ်အနၢ်သ့ၣ်တဖၣ် ထီၣ်ဘူးအီၤတဘူၣ်ကြီဘၣ်, ထီၣ်ဘူးအီၤတဘူၣ်ဘၣ်. အဃိသတးန့ၣ် ခီဖျိဒ်လဲၣ်နီၤ, တၢ်ဖံးတၢ်မၤစၢၤသ့ၣ်တဖၣ်အံၤ ပှၤလၢအမၤစၢၤခူသူၣ်အီၤလၢတအိးဖျါထီၣ်အမံၤဘၣ်, တပာ်ဖျါထီၣ်အမံၤဒီးအလီၢ်လၤဘၣ်န့ၣ် အိၣ်ဒံးဒီဒူၣ်ဒီထၢဒံး. အဃိသတးန့ၣ် ဖါတံၢ်အဆရံယၣ်န့ၣ် ကဲထီၣ်ဝဲဒၣ် hero လၢကီၢ်ကၠီၣ်တဲၣ်အပူၤ အဃိသတးန့ၣ် တတဲဖျါထီၣ်ဝဲက့ဘၣ်, ပှၤဒိၣ်ပှၤထီလၢဆီၣ်ထွဲအီၤမၤစၢၤအီၤသ့ၣ်တဖၣ်န့ၣ် အဝဲတတဲဖျါထီၣ်ဝဲဘၣ်, အတအဲၣ်ဒိးပာ်ဖျါအမံၤဘၣ်မး ပကတဲမးဒ်န့ၣ်. အဃိသတးန့ၣ် ပှၤအဲၣ်ဒိးမၤဟးဂီၤဝဲဒၣ်အမံၤအသၣ်အိးထီၣ်ဝဲဒၣ်အဂ့ၢ်အကျိၤလၢအပူၤကွံာ်သ့ၣ်တဖၣ်နာ်က့ တုၤဝဲဒၣ်တန့ၢ်, အတထံၣ်ဝဲဖါတံၢ် အဆရံယၣ်တဂၤအံၤ အတၢ်ကမၣ်လၢအကလီၤဘၣ်ပဲာ်ဝံပဲာ်နါ တဲအၢတဲသီန့ၣ် အတအိၣ်, အိၣ်ထဲအမၤဂ့ၤတၢ်လဲၤလဲၤလီၤ. မၤဂ့ၤမၤထူၣ်ဖျဲးထီၣ်က့ၤတၢ် အပတဲယၤလဲၣ် တၢ်ဂ့ၢ်တၢ်ကျိၤတၢ်မူၤတၢ်ရၢ်လၢပှၤလၢအတဒိးန့ၢ်တၢ်ထ့သိးတုၤသိးဘၣ်န့ၣ် ဒီဒူၣ်ဒီထၢအဂၤလၢအကထိ. အဃိသတးန့ၣ် အဝဲဒၣ်ဒိးန့ၢ်ဝဲဒၣ်တၢ်တူၢ်လိာ်ဒီးတၢ်အၢၣ်လီၤဝဲဒၣ် ပှၤတဂၤမ့ၢ်ပှၤနီၢ်ကီၢ်လီၤ. တမ့ၢ်ပှၤကလီကလီဘၣ်, မ့ၢ်ပှၤလၢအကဲနီၢ်တဂၤ လၢအကဂဲၤဆၢထၢၣ်မၤတၢ်ဂ့ၢ်တခါအံၤလီၤ. ခါခါအံၤန့ၣ် ပှၤယူာ်ဃီၤဆူတၢ်မၤစၢၤဒီးအါထီၣ်ဝဲဒၣ်, ပှၤဆီၣ်ထွဲအီၤဒီး အါထီၣ်ဝဲအီၤသ့ ဘၣ်ဆၣ်သနာ်က့ခီဒုး လၢအဂ့ၢ်ကျိၤလၢယဖးဒုးတအိၣ်ဘၣ်မး, တအိၣ်ဘၣ် သနာ်က့ဒုးပှၤမၤစၢၤအီၤဒုးကအါထီၣ်ဝဲဒၣ် ကွ့ၢ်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  အတဲဝဲဒၣ်ပှၤလၢ အဆီၣ်ထွဲမၤစၢၤသးဒီးအိၣ်လၢကရူၢ်ကရၢတခါအံၤ တၢ်ကရၢကရိတခါအံၤအပူၤန့ၣ် အိၣ်ဝဲဒၣ်ဒီးပၢၤကီၢ်သ့ၣ်တဖၣ်တဘျုးဂၤ, ဒီးခိၣ်နၢ်လီၢ်လံၤသ့ၣ်တဖၣ်တဘျုးဂၤ, ဒီးသရၣ်သမါပှၤကူၣ်ဘၣ်ကူၣ်သ့သ့ၣ်တဖၣ်တဘျုးဂၤ, ဒီးပှၤလၢအအဲၣ်တၢ်ထ့သိးတုၤသိးသ့ၣ်တဖၣ် ပာ်ဖှိၣ်ထီၣ်လိာ်သးဒီး ဆီၣ်ထွဲသးလၢသးကမ့ၢ်ဝဲဒၣ်ပျၢ်, ပျၢ်တဘ့ၣ်လၢပှၤခးသးန့ၣ် ကဘၣ်လဲၤတုၤဝဲဒၣ်လၢတၢ်ပနီၣ် အဝဲဒၣ်အံၤန့ၣ် အတၢ်အိၣ်မူန့ၣ်လီၤသးကညီၤနီၤ, အဖိမုၣ်မ့ၢ်ဂ့ၤ အမါမ့ၢ်ဂ့ၤဒုး တအဲၣ်ဒိးလၢအကမၤလၢတၢ်ဒ်အံၤဘၣ်နီၤ, ဘၣ်ယိၣ်တၢ်လၢအပၢ်အဂီၢ်က့ၤ, ဘၣ်ယိၣ်တၢ်လၢအမံၤပှၢ်အဂီၢ်က့ၤ, ဘၣ်ဆၣ်သနာ်က့ အဝဲဒၣ်ဖါတံၢ်တဂၤအံၤ အတၢ်ပာ်လီၤသးဂၢၢ်ဂၢၢ်ကျၢၤကျၢၤန့ၣ် ကကဲထီၣ်ဝဲဒၣ်တၢ်အဒိ တၢ်ကွၢ်လိဖးဒိၣ်လၢ generation လၢ ခါခါအံၤဒီးခါဆူညါအဂီၢ်လၢပှၤလၢ ပိာ်ခွါတဂၤအံၤ အဝဲဒၣ်တူၢ်စိကွံာ်ဝဲအတၢ်မုာ်တၢ်ခုၣ်လၢကရ့ဒီးဟံၣ်ဖိဃီဖိ, တူၢ်စိကွံာ်ဝဲအတၢ်ဆၢကတီၢ်လၢအဂ့ၤအဘၣ်လၢ ပတဲဒ်လဲၣ် အကရ့ဒီး အကဟ့ၣ်ဝဲဒၣ်အနီၢ်ကစၢ်ဒၣ်ဝဲ အမးမးလၢအနီၢ်ကစၢ်ဒၣ်ဝဲနီၤ. အဃိသတးန့ၣ် မ့ၢ်ပှၤတဂၤလၢထုးထူၣ်ဖျဲးဝဲအသးခဲလၢာ်ခဲဆ့နီၤ, ဒီးမ့ၢ်ပှၤတဂၤလၢအခိၣ်နူာ်ဂ့ၤဒိၣ်မး ဒီးပမ့ၢ်လဲၤကွၢ်က့ၤလၢအဂ့ၢ်အကျိၤလၢပှၤ comment အီၤလၢတၢ်ကစီၣ်တခါဂ့ၤတခါဂ့ၤဒီး လၢအဂ့ၢ်အကျိၤလၢဘၣ်တၢ်တီၣ်ဖျါထီၣ်အီၤန့ၣ် အဂ့ၢ်လၢပှၤကတဲဆါအီၤန့ၣ် တအိၣ်နီတထံၣ်ဘၣ်. အိၣ်ထဲပှၤယူၤထီၣ်ထီအီၤဒီးပှၤ ဟ့ၣ်တၢ်ယူးယီၣ်လီၤအီၤခဲလၢာ်လီၤ. ပှၤကါဃၢၤမၤတကဲဒီး ပှၤမၤကဲအိၣ်ပှၤတဂၤအံၤဒီး ပကတဲမးဒ်န့ၣ်နီၤ. ခီဖျိလၢပှၤတဂၤအံၤအဃိန့ၣ်နီၤ တၢ်မူးတၢ်ရၢ်သ့ၣ်တဖၣ်လၢတဒိးန့ၢ်တၢ်ထ့သိးတုၤသိးဘၣ်န့ၣ် ဟးက့ၤဒိးန့ၢ်က့ၤတၢ်ထ့သိးတုၤသိး, ပှၤဖှီၣ်ဖိယာ်ဖိလၢအကျိၣ်တအိၣ်စ့တအိၣ်ဘၣ်သ့ၣ်တဖၣ်န့ၣ် ဒိးတၢ်မၤစၢၤက့ၤလၢ ပှၤပိာ်ခွါတဂၤလၢအမံၤဝဲဒၣ် အခိၣ်လ့ၤလ့ၤနီၤ, ဖါတံၢ်လ့ၤခိၣ်တဂၤလၢအမံၤဝဲဒၣ်လၢ အစရိယ เรืองรัตนพงศ์ အဃိန့ၣ်လီၤ. ပတတဲလၢၤဘၣ်တၢ်ဂ့ၢ်တၢ်ကျိၤလၢကၢ်ခိၣ်ကၢ်ဃၢၤအတၢ်မၤဂ့ၤလၢအဖျါထီၣ်အစုလီၢ်ခီၣ်ခါ အစုမ့ၢ်ခီၣ်မ့ၢ်လၢအလၢထီၣ်ပှဲၤထီၣ်သ့ၣ်တဖၣ် ဒီဒူၣ်ဒီထၢလၢမၤစၢၤက့ၤပှၤကညီ ပှၤလၢတဘၣ်ဘၣ်လၢဆီၣ်တံၢ်မၤ နာ်ဝဲဒၣ်ပှၤကၢ်ဃၢၤလၢအကျိၣ်တအိၣ်စ့တအိၣ်ဘၣ်သ့ၣ်တဖၣ် ဘၣ်တၢ်ဖီၣ်အီၤဒီဒူၣ်ဒီထၢလၢ ဖါတံၢ်တဂၤအဃိ, ဒီးပၢၤကီၢ်ဘၣ်တၢ်နီၤဟးထီၣ်ကွံာ်အီၤဒီး ဘၣ်တၢ်ဟ့ၣ်အတၢ်ကမၣ်အါဂၤလၢဖါတံၢ်တဂၤအဃိ, အတၢ်ကျဲးစၢးအဃိ, ပထံၣ်ဘၣ်အီၤကီဒိၣ်မး, ပကတဲမးလိၤလိၤနီၤ. မ့မ့ၢ်လၢ ပတဲမးတၢ်တဲလၢ ဖါတံၢ်တဂၤန့ၣ် ကဘၣ်ဒိးန့ၢ်ဝဲဒၣ်ခိၣ်ဖး တၢ်လၤကပီၤ รางวัล รางวัลแห่งความดี พี่อัดควรจะได้รับรางวัลดีเด่นเลิศ ในประเทศไทยยังไม่พอนะครับ น่าจะเป็นนานาชาติที่จะเอารางวัลประกาศนียบัตร หรือว่ารางวัลความดีของผู้ที่เสียสละที่สุดให้กับพี่อัด แต่ทุกวันนี้เรายังไม่เห็นเนาะ ခဲအံၤပတထံၣ်ဒံးဘၣ်. ကြၢးဘၣ်ဝဲလၢကီၢ်ကၠီၣ်တဲၣ်ကထုးထီၣ်လံာ် ဒီး ခိၣ်ဖးဖးဒိၣ်လၢကဟ့ၣ်ဝဲဖါတံၢ်အစရိယတဂၤအံၤ, ဒီး ယဆိကမိၣ်လၢတယံာ်ဘၣ်လၢဟီၣ်ခိၣ်ဒီဘ့ၣ် အဝဲဒၣ်ကဘၣ်ဒိးန့ၢ်ဝဲဒၣ် ခိၣ်ဖး Nobel တမံၤမံၤမး, Nobel รางวัล Nobel တမံၤမံၤ, ဘၣ်မတၤဒ်လဲၣ်. ကၠီၣ်တဲၣ်ကိးဝဲ สมควรที่จะได้รับ วีรบุรุษผู้เสียสละความสุขของตนเอง วีรบุรุษผู้เสียสละเวลา แล้วก็ความรู้ความสามารถเพื่อผู้อื่น ကတဲလၢကၠီၣ်တဲၣ်ကျိာ် တဲတလီၤဘၣ်နာ်က့ ယတအိၣ်ဘၢယၤဘၣ် ဒီပုၢ်ဝဲၢ်သ့ၣ် ယိၤကျိာ်ကၠီၣ်တဲၣ်ကျိာ် အစံၣ်ခူသူၣ်ယၤတဘၢဘၣ်. တၢ်ပကဲပှၤကညီဒီး ပတဲယိၤကျိာ်ကလီၤဝဲလဲၣ်နီၤ, ဘၣ်ဃးတၢ်ဂ့ၢ်တၢ်ကျိၤဟဲဃဲၤဟီဘၣ်နီတမံၤဘၣ်, န့ၢ်ကိးမံၤလီၤ. တုၤလၢယဟဲတဲတၢ်ကစီၣ်ပဲာ်ထံနီၤဖးတၢ်ဘူၣ်ထဲအံၤန့ၣ် ကၠီဒံနိ အတၢ်နၢ်ပၢၢ်အိၣ်ယံၤ နာ်က့ဃီ တမ့ၢ်ပကစၢ်ကျိာ်ဘၣ်ဒီး ပတဲတလီၤဘၣ် ပတဲမၤလိၤလိၤမးနီၤ. အဝဲဒၣ် တမ့ၢ်လၢယအိၣ်ဃူဘၣ် တမ့ၢ်လၢယသ့ၣ်ညါအီၤနီတစဲးဘၣ် ဘၣ်မတၤဒ်လဲၣ် ယကွၢ်က့ၤ ကၠီၣ်တဲၣ်ကိးဝဲ ประวัติ ผมดูประวัติของพี่อัจฉริยะ เป็นผู้ชายคนหนึ่งที่เสียสละที่สุดในประเทศไทยแล้ว အကြၢးဝဲဒၣ်လၢကဒိးန့ၢ်ဝဲဒၣ်ခိၣ်ဖးတဘျုးမံၤ สมควรที่จะได้รับการขนานนาม หรือว่าเป็นรางวัล รางวัล รางวัลเนาะ ဝံသးစူၤเนาะ ผมพูดไม่ชัด รางวัลแห่งความดี สิ่งที่พี่อัด เขาทำมากี่ปี เขาสู้มา บางครั้งเขาโดดเดี่ยว ไม่มีคนเคียงข้าง แต่ว่ายังมีผู้หลักผู้ใหญ่ แล้วก็คนในชมรมที่พยายามช่วยเหลือพี่อัจฉริยะ น่าจะมีคนเดียวแหละมั้งในประเทศไทยเนี่ย เนาะ พี่น้องคนไทย အိၣ်တဂၤသ့နီၤ လၢယိၤကီၢ်ပူၤအံၤ ပှၤလၢအဟ့ၣ်လီၤသးယဲ ပှၤလၢခံတဒူၣ်န့ၣ် ဟဲပာ်ဖျါထီၣ်က့ၤသးဒီး အဝဲဒၣ်လုၢ်ဒိၣ်ပှ့ၤဒိၣ်မး ဒီးတၢ်ကူၣ်ဘၣ်ကူၣ်သ့အိၣ်မး ဘၣ်ဆၣ်သနာ်က့ ဟဲဃီၤက့ၤလၢ ဖါတံၢ်အလီၢ်ခံ ထံၣ်ဝဲဒၣ်ဖါတံၢ်အတၢ်မၤဝဲအံၤန့ၣ် ကြၢးလၢကဆီၣ်ထွဲမၤစၢၤအီၤ အဃိသတးန့ၣ်နီၤ အဝဲဟဲမၤစၢၤဝဲ လၢပကညီအကျါ မ့ၢ်ပှၤဒ်သိး ဖါတံၢ်အဆရံယၣ် အိၣ်စ့ၢ်ကီးဧါ, တၢ်သံကွၢ်န့ၣ်အိၣ်ထီၣ်ဝဲ, က့ၤသံကွၢ်လိာ်သးဒီးစံးဆၢတကိး, အဝဲဒၣ်မ့ၢ်ဝဲ ပှၤတဂၤလၢ ပကတဲမးနၢ်စိၤတူၢ်ဝဲဒၣ်တၢ်ဖှီၣ်န့ၣ် တဘျုးကပၤ, တၢ်ကတိၤဒုၣ်ဒွဲၣ်စံးအၢ တၢ်ဆီၣ်တံၢ်မၤနၢၤအကပၤအါဒိၣ်မး, သနာ်က့န့ၣ် အဝဲဆၢထၢၣ်ဝဲဂၢၢ်ဂၢၢ်ကျၢၤကျၢၤအဃိန့ၣ်, တနံၤညါအံၤ ပထံၣ်ဘၣ်က့ၤ အတၢ်ဃံတၢ်လၤလၢဖျါထီၣ်ဝဲဒၣ်, အဂ့ၢ်အကျိၤန့ၣ် ယလူၤဃုဖး, ပှၤတဂၤအံၤဘၣ်ဒီး ပှၤအိၣ်လၢအလီၢ်ခံဒီးပှၤပတီၢ်ဖးထီနၤ, လူၤဃုကွၢ်အဂ့ၢ်အကျိၤလဲၤကိးပံၣ် အတဖျါထီၣ်ခဲလၢာ်ဘၣ် ဒီပုၢ်ဝဲၢ်နီၤ, ကမ့ၢ်ဝဲပှၤလၢအရ့ဒိၣ်ဖးဒိၣ်တဂၤညါဒီး ပှၤအိၣ်လၢအလီၢ်ခံန့ၣ် ပှၤဒိၣ်စိဒိၣ်ကမီၤဒီး တမ့ၢ်ပှၤအယိယိဘၣ်ကဒၣ်ယၢၢ်နီၤ, ဆိကမိၣ်ဒ်န့ၣ်, ယဃုကွၢ်ဒီနံၤလၢမဟါတနံၤဒီးတနံၤညါ ဆိကမိၣ်ကဟဲတဲလီၤ အဂ့ၢ်တစဲးဖိဘၣ်ဆၣ်သနာ်က့, အဂ့ၢ်န့ၣ် ဘၣ်တၢ်အူဘၢ ဘၣ်တၢ်ပာ်ဘၢအီၤဒီဒူၣ်ဒီထၢ တပာ်ဖျါထီၣ်ခဲလၢာ်ခဲဆ့ဘၣ်. Okay, တၢ်ကတၢၢ်တမံၤလၢအဲၣ်ဒိးပဲာ်ထံနီၤဖး တဲပၠးဒီပုၢ်ဝဲၢ်လၢဖါတံၢ်အဂ့ၢ်တစဲးဖိ မ့ၢ်ဒၣ်တၢ်ပဲာ်ထံနီၤဖး, ယဆိကမိၣ်ဖါတံၢ် อัจฉริยะ เรืองรัตนพงษ์ တဂၤအံၤန့ၣ် အဝဲဒၣ်တမ့ၢ် ပှၤလၢအရ့ဒိၣ်ထဲလၢကီၢ်ကၠီၣ်တဲၣ်ပူၤဘၣ်, ယဆိကမိၣ်ဒ်န့ၣ်မး, ဒီပုၢ်ဝဲၢ်ဆိကမိၣ်ဒ်သိးယၤကဲဒ်ယတယာ်တဘၣ်ဘၣ်, ဘၣ်မတၤဒ်လဲၣ် တၢ်မူးတၢ်ရၢ်လၢ အရ့ဒိၣ် အမူးဒိၣ်ခဲလၢာ်န့ၣ် ပှၤအါလၢအစုပူၤဒီး အဝဲမ့ၢ်ပှၤဃုသ့ၣ်ညါတၢ်, ယကတဲမး အပှၤဃုသ့ၣ်ညါတၢ်လၢအအိၣ်ဒီး တၢ်သ့တၢ်ဘၣ်ဒီးတၢ်ကူၣ်ဘၣ်ကူၣ်သ့ လၢပၢၤကီၢ်မ့ၢ်ဂ့ၤ လၢထီၣ်လါယ့မ့ၢ်ဂ့ၤန့ၣ် အိၣ်တစှၤဘၣ်, နာ်က့တပာ်ဖျါဝဲမံၤဘၣ်. ယဆိကမိၣ်သးပှၤတဂၤအံၤန့ၣ် အကမ့ၢ်ဝဲ ပှၤအခိၣ်တဂၤလၢ ပကတဲဒ်လဲၣ်လၢ ထံကီၢ်တဘျုးဘ့ၣ်အခၢၣ်စးဒီး တဲတဘၣ်ဘၣ်တၢ်တခါန့ၣ် ဝဲဒီး ယစူၣ်ပၠး တကရၢးပၠးဒ်န့ၣ်လီၤနီၤ. မ့တမ့ၢ်ဒ်န့ၣ်ဘၣ်န့ၣ် တၢ်ဂ့ၢ်တၢ်ကျိၤပှၤဒိၣ်စိဒိၣ်ကမီၤတမီၢ်အံၤလၢ အဂဲၤဆၢထၢၣ်ပာ်ဖျါထီၣ်တၢ်ဂ့ၢ်ဒီးတၢ်ဂ့ၢ်တခါတခါလၢအဝဲမၤဝဲဒၣ်ဒီး ဒိးန့ၢ်က့ၤတၢ်မၤနၢၤန့ၣ် တစှၤဘၣ်. ပၢၤကီၢ်တၢၢ်အီၤန့ၣ် ပကတဲမး တၢ်မူးတၢ်ရၢ်န့ၣ် 300 ဘျဲၣ်န့ၣ် အဝဲမ့ၢ်ပှၤလၢအမၤနၢၤတၢ်ခဲလၢာ်ခဲဆ့လီၤ. ဆိကမိၣ်ပၠးကွၢ် သနာ်က့တဘီၣ်ဘၣ်. ကစၢ်တဲလီၤဝဲဒၣ်အဂ့ၢ်အကျိၤန့ၣ် တဲဝဲဒၣ်သးဝဲဒၣ် သးတမ့ၢ်ပှၤကဲဒိၣ်ဘၣ်, နလဲၤကွၢ်က့ၤဒီးတပှၢ်တၢၢ်လၢအဂ့ၢ်အကျိၤနီၤ, အိၣ်ဒီးအိၣ်ထဲဒ့အိၣ်ထဲကမၣ်, သနာ်က့သ့ၣ်ဂ့ၤ ဟ့ၣ်လီၤအသးလၢတၢ်မ့ၢ်တၢ်တီအဖီခိၣ်ဒီး ဟ့ၣ်လီၤအသးလၢပှၤစိစၢၤ တူၢ်လိာ်အသးလၢပှၤ အတၢ်ဖှီၣ်တၢ်ယာ်အဖီခိၣ်ဒီးကျဲးစၢးမၤစၢၤက့ၤဝဲ, အဝဲအံၤန့ၣ် မ့ၢ်ဝဲဒၣ် hero อัจฉริยะ เรืองรัตนพงษ์ တဂၤ လၢယတၢ်ပဲာ်ထံနီၤဖးအဖီခိၣ်န့ၣ်လီၤ. Okay, တၢ်ဘျုးဒိၣ်မးလီၤ. စံးဘျုးဒီပုၢ်ဝဲၢ်ကိးဒံကိးဂၤဒဲး, ကတၢၢ်န့ၣ်တတဲအါလၢၤဘၣ်နီၤ, ပှဲၤဒီးတၢ်ယူးယီၣ်ပာ်ကဲအါ.